အိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့ တမုၢ်တကိးပုၢ်ဝဲၢ်နီၢ်ကၠီကိးဂၤဒဲးအဒိၣ်ဆံးခဲလၢာ်. အဝဲတနံၤညါအံၤလၢယအိၣ်အံၤ အကဲဝဲဒၣ် လါအီကူးထီၣ်ဝဲ 27 သီလံနီၤ. အဃိန့ၣ် ဃိးလါဖး 2024. အဝဲဒၣ် ယကမၤလၢပိာ်တစဲးဖိ စိမိၣ်ဘီယီၣ် စဲးတရံးထီထီၣ်ဘါလၢ် ယမိၢ်ဂၤမီၤကၠီၤဖုဝဲထံသိးကိးဂၤဒဲးလီၤစဲး ပကအါပ့ၤအါယူၤလိာ်သးတစဲး တဟါညါအံၤ တဟါညါအံၤဒုး ယကဝ့ၤဖးလီၤဒီးတၢ်တစဲးဖိ တၢ်ဝ့ၤဖးတမ့ၢ်ဘၣ်မး အဝဲတၢ်ဟ့ၣ်တဆှၣ်ထီၣ်ဝဲဒၣ် ပ KTLA တစဲးဖိမး တဟါညါအံၤနီၤ. ယကဟ့ၣ်တဆှၣ်ထီၣ်ယဲဒၣ်ယ ပသုးခိၣ်ကျၢၢ် သုးခိၣ်ကျၢၢ်စီၤနၢၤဒါဘိၣ်မၠးမးနီၤ. ယကဟ့ၣ်တဆှၣ်ထီၣ်ဝဲဒီး အဖိအလံၤပှၤလၢအမၤသကိးတၢ်ကျါန့ၣ်ခဲလၢာ်မးနီၤ. အဃိန့ၣ် ယဆၢမုၢ်လၢ်လၢ ယတမုၢ်သကိး သရၣ်သမါပုၢ်ဝဲၢ်နီၢ်ကၠီသ့ၣ်ခဲလၢာ်မး သုကကနၣ်ဘၣ်ယတၢ်ဟ့ၣ်တဆှၣ်ထီၣ်ဝဲ KTLA တဟါညါအံၤ တၢ်ဂ့ၢ်လၢအဂၤဒုးတပာ်ဘၣ် အိၣ်တၢ်ယိယိဖိတခါ ဒီးအတထီဘၣ်. ခီမီပကဟ့ၣ်ဂံၢ်ဟ့ၣ်ဘါလိာ်ပသး တၢ်လၢပကဲထီၣ်ပှၤကညီန့ၣ် ပကတဲလဲၣ် တၢ်ဟ့ၣ်ဂံၢ်ဟ့ၣ်ဘါန့ၣ် ပှၤတဲဒၣ်မ့ၢ်တၢ်အဂ့ၤလီၤမး တၢ်အဂ့ၤကတၢၢ်လီၤ. ပမ့ၢ်ဘၣ်ဒွးအံၤကီး တၢ်ဆိၣ်တၢ်ထုဒီး တၢ်ဟ့ၣ်ဂံၢ်ဟ့ၣ်ဘါဒီး တၢ်ဟ့ၣ်ဂံၢ်ဟ့ၣ်ဘါဒီးဂ့ၤကတၢၢ်လီၤမးနီၤ. အဃိန့ၣ် ယအဲၣ်ဒိးတဲဟူဘၣ်ယဲဒၣ် ပသုးခိၣ်ကျၢၢ် သုးခိၣ်ကျၢၢ် အဝဲစီၤနၢၤဒါဘိၣ်မၠးဒ်အံၤ အဝဲဒၣ်ဒုး ဖံးတၢ်မၤတၢ်ဒုး ပထံၣ်ဂ့ၤမး. အဃိတချုးလၢယလဲၤဒံး အဝဲဒၣ်လၢယတၢ်ဟ့ၣ်တဆှၣ်ထီၣ်ဘၣ်န့ၣ် ယဃ့ကညးဘၣ်လၢဒီပုၢ်ဒီဝဲၢ်လၢအဂၤတဆၢန့ၣ်မးနီၤ. သုမ့ၢ်ကနၣ်ဘၣ်ဖုးယတၢ်ဟ့ၣ်ဂံၢ်ဟ့ၣ်ဘါတခါအံၤန့ၣ် ကနၣ်ယတၢ်မ့ၢ်မုာ်သ့ၣ်တဖၣ်ဂ့ၤဂ့ၤ မ့ၢ်တမုာ်သ့ၣ်တဖၣ်ဘၣ်ဂ့ၤဂ့ၤလီၤ. သုကနၣ်မ့ၢ်တမုာ်ဘၣ်သ့ၣ်တဖၣ်န့ၣ်န့ၣ် ခီပညီန့ၣ် သုဆဲးကျိးဒၣ်ရၤယၤသ့ သုသ့ဒိးသ့ကွၢ်ယၤသ့နီၤ. ခီပညီန့ၣ် ပတဘၣ်မ့ၢ်လၢပအ့ၣ်လိာ်သးတဲဆါလိာ်သးလၢ Facebook ပူၤဒ်န့ၣ်ဒုး ယၤတပာ်ဘၣ်မးဒ်န့ၣ်နီၤ. ခီပညီန့ၣ် ကနၣ်မ့ၢ်တမုာ်ဘၣ်ဖုး မ့ၢ်ဘၣ်ဒိဘၣ်ထံးမ့ၢ်အိၣ်ဘၣ်ဖုးတဂၤဂၤ ပဒီပုၢ်ဝဲၢ်တဂၤဂၤမးနီၤ. ခီပညီပဒီပုၢ်ဝဲၢ်ဒုးအိၣ်အါမး အိၣ်ဝဲဒီးအသူအိၣ်အဝါအိၣ်အလါအိၣ်အဘီအိၣ်အဟ့အိၣ်မး အိၣ်မျိုးမျိုးညါ. ပမ့ၢ်ကွၢ်လီၤလၢပဒီပုၢ်ဝဲၢ်ပတဲလီၤတၢ်ကစီၣ်ဖိတကျါအံၤန့ၣ် အိၣ်တဘျုးဂၤတဘျုးမျိုးညါမး ခီပညီန့ၣ် ကနၣ်ဘၣ်လၢယတၢ် အဝဲ ဟ့ၣ်ဂံၢ်ဘါတခါအံၤ မ့ၢ်တမုာ်ဘၣ်ဖုးဘၣ်ဒီး သ့ဒိးသ့ကွၢ်ယၤသ့ တဘၣ်နီတမံၤဘၣ် ယကတဲကျၢၤက့ၤသု ခီပညီန့ၣ်နီၤ. ဆၢကတီၢ်ခါအံၤ ခီပညီန့ၣ် တၢ်ဘၣ်တၢ်တဘၣ် တၢ်လိၤတၢ်တလိၤန့ၣ် ပကဘၣ်လူၤလၢတၢ်လိၤလီၤ ခါခါအံၤန့ၣ် တၢ်က့ၣ်တၢ်ကူဒုး ပတဲလိၤလိၤလီၤ. ခီမ့ၢ်စးလၢပနီၢ်ဆံးခါတုၤလၢပဒိၣ်ထီၣ်ပနံၣ်အိၣ် ပှဲၤပှဲၤအံၤဖိဒုး တၢ်က့ၣ်တၢ်ကူဒီးပသ့ၣ်ညါယဲ တၢ်လိၤတၢ်ဘျၢဒီးပဒွးဘၣ်ယဲလီၤမး ခီပညီန့ၣ်. အဃိန့ၣ် ယဟ့ၣ်ဂံၢ်ဟ့ၣ်ဘါယဲဒၣ် ပ KTLA တဟါညါအံၤန့ၣ် ယဆၢမုၢ်လၢ်လၢ ပကဲကမျၢၢ်သ့ၣ်တဖၣ် ပအိၣ်လၢကီၢ်ချၢ ပအိၣ်လၢကီၢ်ချၢမ့ၢ်ဂ့ၤ ပအိၣ်လၢကီၢ်ပူၤမ့ၢ်ဂ့ၤ ပအိၣ်လၢကီၢ်ဆၢမ့ၢ်ဂ့ၤ ခဲလၢာ်ခဲဆ့ ယဆၢမုၢ်လၢ်လၢခီပညီသုမ့ၢ်နၢ်ဟူဘၣ်ဖုးယတၢ်ဟ့ၣ်ဂံၢ်ဟ့ၣ်ဘါတခါအံၤဒီး ခီပညီန့ၣ် ကနၣ်အီၤယတၢ်တုၤလၢအကတၢၢ် ခီပညီန့ၣ် ယတၢ်ဟ့ၣ်ဂံၢ်ဟ့ၣ်ဘါခါအံၤဒုးန့ၣ် အကလီၤဆီတစဲးတမှဲၤန့ၣ် ကပၣ်ဃုာ်ယဲမးလၢတၢ်ဟ့ၣ်ဂံၢ်ဟ့ၣ်ဘါအကျါန့ၣ် ခီပညီဘၣ်မနုၤလၢယဘၣ်တဲယၤလဲၣ်န့ၣ် တဟါညါအံၤန့ၣ် အကဲသးဒ်အံၤ ခီပညီန့ၣ် ပထံၣ်လီၤဝဲဒၣ် KTLA တနီၤနီၤမးနီၤ တမ့ၢ်ကိးဂၤဒဲးဘၣ် လၢအမၤတၢ်ဂ့ၤဒီးဟ့ၣ်လီၤအသးသ့ၣ်တဖၣ်ဒီး ပထံၣ်ဒုးဖျါဂ့ၤမးလီၤ. ဘၣ်ဆၣ်နာ်က့တနီၤနီၤန့ၣ် အမၤထီၣ်သးဒ်သိး တဘျီခါလၢညါန့ၣ် ပတဲပာ်အိၣ်မးနီၤ ခီပညီန့ၣ် မ့ၣ်အူကဲၤလဲၣ်န့ၣ် ကညးလဲၣ်န့ၣ် ဒ်ဧါ မ့ၣ်အူလီၤပဲာ်လီၤဟးက့ၤစံၣ်ဒီးလဲၣ်အံၤ အိၣ်မုာ်တကျးမး ခါခါဒီး ပနၢ်ဟူထီၣ်ဒီးလံ ခါခါအံၤနီၤ ခီပညီအိၣ်ဝဲတဂၤဖိဒီးလံ. တဘျီခါန့ၣ်လၢညါန့ၣ် ယတဲလီၤဒီး ယဆိကမိၣ်ဒုး အဝဲသ့ၣ်မ့ၢ်နၢ်ဟူဒုး မ့ၢ်ကနၣ်ဘၣ်ဖုးဝဲဒုး ယတၢ်ကစီၣ်ကျါန့ၣ် ကအိၣ်တ့ၢ်ဒံးလီၤမး ယဆိကမိၣ်နီၤ. လၢညါန့ၣ် အဝဲဒၣ်ဒ်သိး သုးခိၣ်အဲၣ်စ့ဝါအစူၤခါန့ၣ် ယတဲအိၣ်ပာ်တဘျီလံ ခီပညီန့ၣ် ခီပညီန့ၣ် တၢ်လၢပကဲထီၣ်သုးန့ၣ် ယကတဲဒီးသုတစဲးဖိဒီး ပဆိကမိၣ်မ့ၢ်တကမၣ်ဘၣ်န့ၣ် တၢ်လၢပကဲထီၣ်သုးတဂၤ စးထီၣ်လၢပနုာ်လီၤသုးဒီး ပထီၣ်တၢ်မၤလိမ့ၢ်ဝံၤယံၤကီး ပမ့ၢ်စံၣ်လီၤတၢ်မၤလိန့ၣ် ယဆိကမိၣ်တၢ်လၢသုးဒုး လၢညါန့ၣ်မ့ၢ်ပှၤကညီတနီၤနီၤန့ၣ် တဲဝဲ အိၣ်က့ၤ ယနၢ်ဟူ တဲဝဲဒၣ်သုးန့ၣ် အတၢ်သိၣ်တၢ်သီတအိၣ်ဘၣ်န့ၣ် အိၣ်တနီၤယ့တဲဒီးဝဲဒ်န့ၣ်အိၣ်. အဃိန့ၣ် ယကတဲပၠးသု စီၤမါနီၤ ခီပညီန့ၣ် အဝဲ ကၠၤလံၤသၢၣ်ကတဲပၠးသုတစဲးဖိ, စီၤမါကၠီၤကၠီၤတမ့ၢ်ယ့, ကၠၤလံၤသၢၣ်တမ့ၢ်ယ့နီၤ, ခီပညီန့ၣ် ကတဲပၠးသုတစဲးဖိ. ယဆိကမိၣ်ပှၤတဂၤလၢ်လၢ် သုးတဂၤလၢ်လၢ် မ့ၢ်ထီၣ်ဘၣ်တၢ်မၤလိတုၤလၢအစံၣ်လီၤဒီး သုးဖဲလဲၣ်တဖုဒီး တၢ်သိၣ်တၢ်သီကဘၣ်အိၣ်လီၤ. တအိၣ်ဘၣ်တသ့ဘၣ်. တလိၣ်ဟးစးလၢပှၤဂၤတဂ့ၤ, ဟဲစးဆိယၤသ့, စးယၤ Facebook ဟဲကိးယၤသ့, ယကတဲပၠးသု. သုမ့ၢ်ထီၣ်ဘၣ်တၢ်မၤလိ ဆိကမိၣ်သုကဘၣ်သ့ၣ်ညါ. မ့ၢ်ထီၣ်ဘၣ်တၢ်မၤလိတကုာ်တကျီဖိဒီး စံၣ်ပိၢ်ပှၤခံဒ်သိး ပနၢ်ကူထံပာ်ပိာ်အခံကျါန့ၣ်ဒီး တပာ်ဘၣ်အီၤ တၢ်ကျါန့ၣ် ပတတဲဘၣ်မး တၢ်ကျါန့ၣ်နီၤ. ဘၣ်မနုၤလၢယဘၣ်တဲဒ်န့ၣ်လဲၣ်န့ၣ် ခီပညီန့ၣ် ခဲခါအံၤ ပနၢ်ဟူဝဲဒၣ်သုးခိၣ်အိၣ်တဂၤဒ်နီၤ ခီပညီန့ၣ် ပှၤကိးဝဲလၢသုးခိၣ်စွ့အိဟီဧါ မနုၤလဲၣ်မးနီၤ. ခီပညီတဘျီခါဒုး အဝဲ ပမ့ၢ်ဘၣ်က့ၤကွၢ်ကလီၤန့ၣ် ယဆိကမိၣ်အ passport ပူၤမ့ၢ်အိၣ်ဒုး ယဆိကမိၣ်အ passport အမ့ၢ်တဖျဲးသံမၤလီၤမၢ်ဝဲဘၣ်ဒုး မ့ၢ်က့ၤကနၣ်ဝဲဒုး အတၢ်အိၣ်ဒံးလီၤမး ခီပညီန့ၣ် ဖဲအဝဲမၤသကိးဒံးတၢ်ခါဟီဧါ ခီပညီနီၤ ပကတဲဒ်လဲၣ် ပတတဲလီၤတံၢ်လီၤဆဲးလၢၤဘၣ်မး ပတဲလိာ်သးထဲအံၤ ဆိကမိၣ်သုနၢ်ပၢၢ်သ့လီၤ. ဖဲန့ၣ်အစိၤခါန့ၣ် အဝဲတဲလိာ်သးဒ်အ KTLA မး KTLA ဒ်အပှၤတဲလိာ်သးပျးလီၤပျးဒီးအသးန့ၣ် နကွၢ်စ့ၢ်ကီးန့ၣ် ယဆိကမိၣ်အတၢ်သ့ၣ်တဖၣ်န့ၣ် မ့ၢ်အိၣ်ဒံးမ့ၢ်က့ၤကွၢ်လီၤဝဲဒီး အဝဲဃုဒီးအကျဲခါဒုး ယဆိကမိၣ်ဒုး မ့ၢ်ကလီၤမဲာ်ဆှးဟီဧါ ကလီၤနံၤဟီဧါမးဒ်န့ၣ်နီၤ. ခီပညီယတဲနာ်က့ ကကါအံၤန့ၣ် တမ့ၢ်လၢယသူၣ်ဟ့သးဆါပသုးခိၣ်စွ့အိဘၣ်. အမၤတၢ်တဂ့ၤဘၣ်ဒီးပတတဲဘၣ်, မၤတၢ်ဂ့ၤဒီးပတတဲဘၣ်. ဘၣ်ဆၣ်တၢ်လၢပကဲထီၣ်ပှၤကညီန့ၣ် တၢ်လၢနမၤတၢ်လံဘျီဒုန့ၣ် တဘျီခါဒီးယတဲပာ်အိၣ်အဂီၢ်လီၤ. ခီပညီန့ၣ် ကျီၢ်တဒုနပှ့ၤဝံၤလီၤန့ၣ် အမိၢ်ဖးနကဘၣ်ဘုးမးမ့ၢ်ယါ. တဘျီခါန့ၣ် အဝဲဘုးဧါတဘုးဧါသ့ၣ်ညါဝဲ နမၤသးဒ်သိးအဘုးကွၢ်ဝဲ ကၠၢ်ကၠၢ်နးနးမး ဒ်သိးအတဲပာ်တၢ်ကတိၤအိၣ်ပာ်သ့ၣ်တဖၣ်န့ၣ်မးနီၤ. အဃိန့ၣ်န့ၣ် ဒ်သိးဝဲခီပညီကျီၢ်တဒုကသ့ၣ်တဒုအပှ့ၤဝဲန့ၣ် မ့ၢ်မ့ၢ်သိးအမိၢ်ဖးန့ၣ် လီၤဂာ်လၢအဘုးဝဲလံ ခီပညီအတဲဒၣ်န့ၣ်မး အိၣ်အိၣ်ထီၣ်လၢညါတတီၤန့ၣ် သုနၢ်ဟူလီၤမ့ၢ်ဧါ. ခါခါအံၤဟီဘျီဒ်န့ၣ် ဘၣ်ယၤတချုးလၢမဟါဂီၢ်န့ၣ် ပသရၣ်အူကွဲးအဲၣ်ဒိးပျိအီၤန့ၣ် ကစၢ်တဲလီၤဝဲဒ်တမ့ၢ်ဘၣ် တဲဝဲဒၣ်သး အဝဲတမ့ၢ်လၢသးလဲၤသးက့ၤဘၣ် တဲဝဲ အတဲလီၤဝဲဒီး ပကနၣ်မုာ်ဂ့ၤမး ဖဲန့ၣ်လီၤဂာ်ဘၣ်ယၤလၢပှၤဟ့ၣ်မၤစၢၤတၢ်န့ၣ် ဘၣ်ယၤကိးဒံးတနီၤဒံး တစဲးဖိဒံး ဖဲန့ၣ်ဆၢကတီၢ်ခါန့ၣ် အဃိဒီးခါခါအံၤ ပက့ၤထံၣ်ဒီးလၢပှၤတီၢ်ထီၣ်အဂီၤတခါဒီး အဝဲသိးထီၣ်ဒီးလၢ BGF တစဲးဒီးအစုဒုၣ်လိၤန့ၣ် အဝဲစံၣ်တခွ့တထံၣ်ကဲ မၤသးဒ်သိးတၢ်စူၤလီၤသီ ဒ့ၣ်တထံၣ်တၢ်စူၤထံနီတဘျီဘၣ် ဒ့ၣ်ဖုထီၣ်ဖုလီၤလၢတပီၢ်ကျါလၢကလီၢ်ပူၤ အဝဲဖျါသးဒ်န့ၣ်ဒီး ယထံၣ်ပှၤတီၢ်ထီၣ်အဂီၤအိၣ်တဘ့ၣ် ပှၢ်ဝဲဖှံလံလၢနံၤ လီၤအူလီၤအဲၣ်တဂၤန့ၣ် အသးဖှံမး ကွၢ်ထီၣ်လၢအစုဒုၣ်လိၤဒ်အိၣ်လၢပယီၤတစဲးတဘ့ၣ်ဒီး ပယီၤအဝဲအဘဲတစဲးဒီး ပယီၤဘဲတစဲးဘျီ ဆိကမိၣ်န့ၣ် ဒုးကဘၣ်က့ၤဝဲလၢပှၤတဂၤဂၤအိၣ်ဒၣ်ဟီ ယဆိကမိၣ်ပှၤဂၤအိၣ်ဘျီလဲၣ် အိၣ်မီၤဆံၣ်သူၤအိၣ်လၢသဲးမး မ့ၢ်ယၤ မီၤဆံၣ်သူၤဟီဒီးဝဲအငါပှၤန့ၣ်မး ဟ့ၣ်ဝဲဒီးလါလဲမး မ့ၢ်ယၤ ဘျီတဘျီခါနာ်က့န့ၣ် ဘၣ်ယၤစွ့အိၣ်န့ၣ် တဲထီၣ်ဝဲဒံးမး သးအိၣ်ဖဲအံၤန့ၣ် သးမ့ၢ်မၤတၢ်န့ၣ် သးတၢ်တလၢတပှဲၤဒီးသးဘၣ်ယၤတဲဝဲဒၣ် သးတၢ်တလၢတပှဲၤဘၣ် သးသးလိၣ်ဘၣ်ဒီး သးတၢ်တအိၣ်တၢ်တန့ၢ်ဘၣ်အဃိန့ၣ်ဒီး အဝဲကလဲၤဃုဝဲလၢတၢ်လၢအအိၣ်လၢပှၤကဲဒိၣ် ပှၤကဲတထ့ကျါအိၣ်ဧါသၢ ခီပညီန့ၣ် ကလဲၤဝဲဒ်န့ၣ်ဧါသၢနီၤ ဆိကမိၣ်ဒ်န့ၣ် ထံၣ်လၢပှၤတီၢ်အီၤတဘ့ၣ်ဒီး ဝဲဖုဝဲဖုဝီ ဖှံသံလၢ်ဒီး ဒီးပှၤတဂၤန့ၣ် တၢ်လၢယမ့ၢ်ကွၢ်ကဒါဃဲၤဃဲၤန့ၣ် ယမ့ၢ်ကွၢ်ထံဃဲၤဃဲၤဃဲၤန့ၣ် တမ့ၢ်ပတဲဆါအီၤဘၣ်နီၤ သုးခိၣ်စွ့အိၣ် နကစၢ်မ့ၢ်နၢ်ဟူဘၣ်ဖုး တမ့ၢ်ယတဲဆါနၤဘၣ် ခီပညီပှၤတဲဝဲဒၣ်တၢ်တဲအိၣ်အဃိဒီး ပတဲလိာ်ပသးဒ်န့ၣ်လီၤ ယိယိဖိတၢ်ကတိၤယိယိဖိလီၤမးနီၤ မ့ၢ်ဆါဘၣ်ဖုးလၢနဂီၢ်ဒီး ဝံသးစူၤယၤ နၢ်ပၢၢ်ယၤ ဘၣ်မနုၤလဲၣ် ပထံၣ်ဒ်န့ၣ်အဃိဒီး ပဘၣ်တဲဒ်န့ၣ်မး ဆၢကတီၢ်ခါအံၤ ပအိၣ်ဘံအိၣ်ဘၢတသ့လၢၤဘၣ်မး ခီပညီ တၢ်လၢနထံၣ်တၢ်န့ၣ် ပှၤတဲန့ၣ် ဘၣ်တဲတၢ်လီၤ အဃိသတးန့ၣ် တၢ်ပထံၣ်လၢပှၤတီၢ်နဂီၤတဘ့ၣ် နဖုဝံၤဖုဝီၤတထံၣ် နသးဖှံလံလၢ်ဒီးကဲသးဒ်န့ၣ် အဃိန့ၣ် ကၠီကတဲပၠးနၤ ကၠီကၠၢ်လံၤသၢၣ်ကတဲပၠးနၤ ခီပညီန့ၣ် အဃိန့ၣ် ပကတဲဒ်လဲၣ်န့ၣ် တချုးလၢနဟဲလၢညါဝဲခါန့ၣ် အနီၢ်နီၢ်နဘၣ်ကွၢ်ထံမးမ့ၢ်ဧါ, နဘၣ်ကွၢ်ထံ ယအဲၣ်ဒိးတဲပၠးသုတၢ်မၤတခါခါန့ၣ် သုကဘၣ်ကွၢ်ထံမးနီၤ. သုတၢ်န့ၣ်မ့ၢ်သုကွၢ်ထံဧါ သုတကွၢ်ထံဧါဘျီဒီး မၤအီၣ်သးဒ်သိး ကျွဲကူရေပါ ပိၢ်စၢ်န့ၣ် ဖျါသးဒ်န့ၣ်, တုၤမုၢ်တနံၤသုနုာ်လီၤဝံၤဘျီဒီး သုအဲၣ်ဒိးဟးထီၣ်ဘၣ်သးလၢသုဟးဒီးသုကစၢ်ကျီၢ်ကျါ သုတဒုးသ့ၣ်ညါတၢ်ဖီခိၣ်နီတမံၤမံၤ, ယဆိကမိၣ်နတဒုးသ့ၣ်ညါဘၣ်, နမ့ၢ်ဒုးသ့ၣ်ညါဒုး လၢ Facebook, YouTube ပူၤ လၢအဝဲဒုး Messenger ပူၤဒုး ကဘၣ်ဟဲလီၤတခါခါ. အဃိန့ၣ် ယကတဲပၠးသု, ယကတဲပၠးသု, စီၤမါကတဲပၠးသု, တၢ်လၢသုးန့ၣ် နကဲလံဘျီဒုန့ၣ် နအိၣ်တၢ်လီၢ်တမုာ်ဘၣ် တၢ်တတီၤအံၤ နအိၣ်တမုာ်ဘၣ် နကပျီလၢန့ၣ်တတီၤန့ၣ်, ယဆိကမိၣ်နလဲၤလၢနကစၢ်သဘီတန့ၢ်ဘၣ်မး ခီပညီန့ၣ် နကဘၣ် report ထီၣ်အီၤတစဲးတမှဲးဖိ နကဘၣ်ဒုးသ့ၣ်ညါခိၣ်နၢ်တၢ်ဖီခိၣ်ဘျီဒီး အတၢ်ကလုၢ်ပျဲ အတၢ်ကလုၢ်မဲာ်လီၤဘၣ်ဖုးဒီး နလဲၤသ့လီၤမး ခီပညီ လဲၤတသ့ဘၣ် ပတတဲနၤဘၣ်နီၤ လဲၤတသ့ဘၣ် စီၤမါတတဲပၠးနၤဘၣ် ခီပညီနလဲၤသ့တဘၣ်နီတမံၤဘၣ်. တၢ်ကတိၤကျါလၢညါန့ၣ် သုးခိၣ်အဲၣ်စ့ဝါန့ၣ် ပတဲတဘျီလံ ပဆိကမိၣ်လၢခီပညီန့ၣ် ဆူခံဆူလၢ်ဒီး ပဒီပုၢ်ဒီဝဲၢ်လၢခံဒိၣ်ထီၣ်လၢသီတကျါဒီး ဖံးတၢ်မၤတၢ်ဒီး ပထံၣ်ဂ့ၤဒိၣ်မးဒီး ပဆိကမိၣ်လၢတကွၢ်လိလိာ်သးဘၣ် လီၢ်ခံအကွၢ်လိလိာ်သးသ့ယံၤနီၤ ခီပညီန့ၣ်နီၤ. အဃိန့ၣ် ပကဲထီၣ်ပှၤကညီအံၤ တၢ်လၢတၢ်ပှဲၤတအိၣ်ဒီးပှၤနီတဂၤဘၣ် ပကစၢ်တဲလီၤပသးနီၤ ဘၣ်ဆၣ်သနာ်က့န့ၣ် အလၢပှဲၤအိၣ်ဧါတအိၣ်ဧါနာ်က့န့ၣ် ပကဘၣ်က့ၤကွၢ်ထံလီၤပကစၢ်သးဒံးမးနီၤ. တၢ်လၢပကဲထီၣ်ပှၤကညီန့ၣ် ပမံၤတဖျၢၣ်လီၤမးနီၤ. ပမံၤတဖျၢၣ်မ့ၢ်ဟးဂီၤလံဘျီဒုန့ၣ် ပှၤကညီန့ၣ် နသိတသ့လၢၤဘၣ်မး ခီပညီန့ၣ်နီၤ. တၢ်လၢမံၤတဖျၢၣ်န့ၣ် အဝဲကဂ့ၤထီၣ်ကဒါဒ်သိးအလီၢ်လၢညါန့ၣ် ခီပညီအဂ့ၤထီၣ်ဝဲတန့ၢ်လၢၤဘၣ်မး ခီပညီန့ၣ် ခီပညီန့ၣ်နီၤ. တဘျီခါဒီးပှၤထံၣ်ပှၤသ့ၣ်ညါနၤဒုး ပၢၢ်တုၤဒီးပှၤသးပှၢ်မတၤ ပှၤဖိသၣ်မတၤ ပှၤမုၣ်ကမဲမတၤ ယဆိကမိၣ်ပှၤကသ့ၣ်ညါနၤတတီၤဖိမး. ဘၣ်ဆၣ်တုၤလၢခံ နကၢ်ကဒါနခိၣ်ဒံးဒုး ယဆိကမိၣ်လၢပှၤသ့ၣ်ညါနၤတကျါအံၤဒုး မ့မ့ၢ်ယံၤကီးတၢ်မ့ၢ်တၢ်တီဒုး ယဆိကမိၣ်နၤဝဲအံၤန့ၣ် နကလဲၤဒ်သိးအဝဲဒၣ်အဲၣ်စ့ဝါကျဲတဘိဃီလီၤမး ယဲန့ၣ်န့ၣ်. အဃိန့ၣ် ယအဲၣ်ဒိးတဲသု တၢ်မၤတခါတခါန့ၣ် ယအဲၣ်ဒိးတဲမး ခီပညီန့ၣ် သုကဘၣ်မၤမ့ၢ်ထံဆးမး ခီပညီတၢ်မၤတခါတခါန့ၣ် သုအိၣ်မ့ၢ်တမုာ်ဘၣ်ဒီး သုကွဲးတၢ်လီၢ်လံာ်သ့လီၤမး တဘၣ်နီတမံၤ အ့စ့လီၤမးနီၤ. အအံၤပှၤသ့ဒိးသ့ကွၢ်နၤခါ နကစၢ်တဲလိာ်သးတမျိုး တုၤလၢနဂီၤလၢ Facebook ဟဲထီၣ်ဘျီဒုး နဟဲထီၣ်ဒီးတမျိုး တၢ်လၢကလံၤန့ၣ်မ့ၢ်တဟဲဘၣ်န့ၣ် စီၤမါကတဲပၠးသု ကၢ်လံၤသၢကတဲပၠးသုနီၤ ခီပညီန့ၣ် သ့လၣ်နတဟိးဘၣ်. ယဆိကမိၣ်လၢခီပညီန့ၣ် အဝဲဒၣ်ကလံၤအံၤန့ၣ် ကလံၤတဟဲဘၣ်န့ၣ် သ့လၣ်ဟိးကဲသးန့ၣ် သုဟဲသုတၢ်ကျါန့ၣ် အကဲသးဒ်န့ၣ်ဒီး အဃိန့ၣ်တၢ်မၤန့ၣ် ပတဲပၠးလိာ်သးလံလၢညါန့ၣ် အိၣ်ပာ်ခဲလၢာ်ခဲဆ့လံမး ခီပညီန့ၣ် ခီပညီန့ၣ် တၢ်မၤတခါလၢသုကမၤန့ၣ်န့ၣ် သုပာ်လီၤသုသးလၢခီပညီသုကမၤတဒၢမံၤတၢ် သုမ့ၢ်မၤနာ်က့ပှၤတသ့ၣ်ညါဘၣ် သုဆိကမိၣ်ဒ်န့ၣ် တန့ၢ်ဘၣ်. ကၠီကတဲပၠးသုတန့ၢ်ဘၣ် ဆၢကတီၢ်ခါအံၤကတဲပၠးသု တမ့ၢ်လၢပတဲဆါလီၤပသးဘၣ်နီၤ ပတဲလိၤလိၤလီၤပသးလီၤ. ခီပညီတၢ်တဲအိၣ်ဒီးပတဲလိၤလီၤပသးဒ်အံၤလီၤ. ခီပညီန့ၣ်န့ၣ် ဘၣ်မနုၤလဲၣ်န့ၣ် ပကဲထီၣ်ပှၤကညီန့ၣ် ပမၤတၢ်မ့ၢ်ဂ့ၤန့ၣ် ပှၤတဲန့ၣ် ပှၤထံၣ်ပှၤမ့ၢ်ဂ့ၤန့ၣ် ပမၤတၢ်မ့ၢ်ဂ့ၤန့ၣ် ပှၤထံၣ်ပှၤဂ့ၤလီၤ. နဲနတၢ်အံၤ မ့ၢ်မ့ၢ်သိးကဲလူန့ၣ် ဝဲနကဲထီၣ်ကဲလူလံမး ခီပညီန့ၣ် ကဲလူလၢပှၤသဝီသ့န့ၣ် အိၣ်တမျိုးနီၤ ကဲလူလၢပှၤသဝီတသ့ဘၣ်န့ၣ် အိၣ်ဝဲတမျိုး ယကတဲပၠးနၤနီၤ. အဃိန့ၣ် ယကစးထံကနၤတထံၣ် ပသုးခိၣ်ကျၢၢ်စီၤနၢၤဒါဘိၣ်မၠး ဒုးအိၣ်ထီၣ်ဝဲဒၣ်ကီၢ်သူလ့ၤသုးမုၢ်ဒိၣ် KTLA န့ၣ် အခီၣ်ထံး နမၤမ့ၢ်တမုာ်ဘၣ် နတလိၣ်ဟဲမၤဘၣ်မးနီၤ. အဃိန့ၣ် ယအဲၣ်ဒိးတဲဟူဒီးတဘျီဃီလၢ သုးကမျၢၢ်ဖဲလဲၣ်တဂၤ သုးဖဲလဲၣ်တဂၤ သုမ့ၢ်ဟဲပာ်ဖှိၣ်မၤသကိးတၢ်ဒီး ပသုးခိၣ်ကျၢၢ်စီၤနၢၤဒါဘိၣ်မၠးအံၤန့ၣ် ဟဲအီၤလၢတၢ်သူၣ်ကစီၤသးကစီၤ သ့ၣ်ညါအီၤကီၢ်သူလ့ၤသုးမုၢ်ဒိၣ်အဂ့ၢ်အကျိၤ ခီပညီန့ၣ် တၢ်လၢကီၢ်သူလ့ၤသုးမုၢ်ဒိၣ်န့ၣ် KTLA န့ၣ် အတမ့ၢ်ဝဲ သု ယဆိကမိၣ်ကွၢ်သုဃဲးဃဲးန့ၣ် သုမ့မ့ၢ်ယကီၢ်ပှၤဂ့ၤပှၤဝါ သုမ့မ့ၢ်ယကီၢ်တၢ်မ့ၢ်တၢ်တီတဂၤလၢသုအဲၣ်ဒိးမၤတၢ်လၢသုထံကီၢ်ဒီးပှၤကလုာ်အဂီၢ်န့ၣ် သုတဘၣ်မၤဒ်အံၤဘၣ်မး ယအဲၣ်ဒိးတဲသုဒ်န့ၣ်တထံၣ် သုမၤတၢ်အံၤမ့ၢ်မ့ၢ်သိးဒ်သိး ခီပညီန့ၣ် ပှၤဖိသၣ်ဂဲၤလိာ်ကွဲထီၣ်သီသီခးကီၢ်ကွ့အပိၢ်စၢ်ဒ်န့ၣ် ခီပညီန့ၣ် ခီပညီသုအဲၣ်ဒိးလဲၤဘၣ်သးဒီးသုလဲၤ လၢခံလီၤတၢ်ဘၣ်သုမ့ၢ်တမုာ်ဘၣ် သုအဲၣ်ဒိးဟးထီၣ်သုဟးထီၣ်သုမၤဒ်န့ၣ် ခီပညီတၢ်မၤတခါအံၤ ပကီၢ်ခိၣ်ဝဲဒၣ်န့ၣ် သုးခိၣ်ကျၢၢ် အဝဲဒၣ် ပသုးခိၣ်ကျၢၢ်ဘိၣ်မၠး အဝဲဒၣ်အဖိခွါဒုးအိၣ်ထီၣ်ဝဲကီၢ်သူလ့ၤသုးမုၢ်ဒိၣ်ခါအံၤ အတမ့ၢ်တၢ်ဂဲၤလိာ်ကွဲဘၣ် သုကဘၣ်သ့ၣ်ညါ သုကဘၣ်ဃုနၢ်ပၢၢ်အါထီၣ်သုတၢ် နာ်က့ယကွၢ်ကွၢ်ဃဲးဃဲးန့ၣ် နသုတကျါအံၤန့ၣ် သုထီၣ်သုးခိၣ်ဒီးသုညါဘီၣ် ခီပညီမ့ၢ်လၢသုကဲသုးခိၣ်သုညါဘီၣ်န့ၣ် ပပာ်ဆံးသုတမ့ၢ်ဘၣ်မး ခီပညီန့ၣ် ခီပညီန့ၣ် စီၤမၤကတဲပၠးအါထီၣ်သုတစဲးဖိ ဒ်သိးကၠိလၢညါန့ၣ် ယကတဲပၠးသုတစဲးဖိ ခီပညီယတဲနာ်က့တၢ်န့ၣ် တမ့ၢ်ယသ့ယဘၣ်ဘၣ်နီၤ ယကစၢ်တဲလီၤယသး ယကစၢ်အ့ၣ်လီၤဝၢ်လီၤယသးလီၤယါန့ၣ် ဒ်သိးလၢညါန့ၣ် ယကတဲပၠးသု နကဲဘၣ်သုး နနုာ်လီၤသုးတဂၤန့ၣ် နကန့ၢ်ဘၣ်သရၣ်တပျ့တပျ့တပျ့န့ၣ် အဖးနးညါ ယကတဲပၠးသု တၢ်တခါယကတဲပၠးဒီးသုတဝီဒီးမးနီၤ ယကတဲပၠးသုတကျါလီၤပှၤဂၤအံၤတပၣ်ဘၣ် ယကတဲပၠးလၢသု မၤသးဒ်သိးသုကူ ကူထံပာ်သု သးပနီၣ်ထီၣ်ကၢၢ်တကျါအံၤမး ယကတဲပၠးသုတကျါန့ၣ် လၢညါန့ၣ် နကန့ၢ်တပျ့တပျ့န့ၣ်ဖးနးညါ, နကန့ၢ်တပျ့ နကန့ၢ်ခံပျ့ နကန့ၢ်သၢပျ့ နကန့ၢ်သုးခိၣ်ဆၣ်တဖျၢၣ်မနုၤမတၤန့ၣ် ဖးနးညါ. ခါခါအံၤဟီဒ်န့ၣ် ပထံၣ်ဝဲပှၤဒိၣ်ထီၣ်သီခါခါတကျါန့ၣ် အဝဲန့ၢ်ချ့မး, မ့ၢ်ဟၢထီၣ်န့ၣ်တဖျၢၣ် မ့ၢ်ဟၢထီၣ်န့ၣ်ခံဖျၢၣ် မ့ၢ်ဟၢထီၣ်သၢဖျၢၣ်ဟီန့ၣ် ချ့မး. နကွၢ်မၤသးကၠီၤရါရါသ့ၣ်ကျါဒ်အန့ၣ် ချ့မး နကွၢ်မး အန့ၢ်တၢ်ချ့မးဝဲကျါအံၤ. အဃိန့ၣ် ယဘၣ်ယိၣ်လၢခီပညီန့ၣ် သုန့ၢ်တၢ်ချ့ကျါအံၤ ယဘၣ်ယိၣ်လၢသုတနၢ်ပၢၢ်အခီပညီဘၣ် ယဘၣ်ယိၣ်ဒိၣ်မးတၢ်တခါန့ၣ် ယဘၣ်ယိၣ်မးအခီပညီန့ၣ် ယၤတဂၤလီၤ ယဘၣ်ယိၣ်တၢ်လၢသုဂီၢ်တၢ်လီၤမး ပှၤဂၤတပၣ်ဘၣ်နီၤ. ဖဲသုကူထံပာ်သုတနီၣ်ထီၣ်ကၢၢ်ဝဲကျါအံၤလီၤ ယတဲန့ၣ်. အဃိန့ၣ်ဘၣ်မနုၤလဲၣ်န့ၣ် အတၢ်တဲလၢယတဲခါခါအံၤကျါ ယထံၣ်ဘၣ်မး ယထံၣ်ဘၣ်အဃိ ယတဲပၠးသုလိၤလိၤလီၤမးနီၤ. ယတဲပၠးသုလိၤလိၤလီၤ. အဃိန့ၣ်ဘၣ်မနုၤလဲၣ်န့ၣ် တၢ်လၢကီၢ်သူလ့ၤသုးမုၢ်ဒိၣ်န့ၣ် သုမၤမ့ၢ်တမုာ်ဘၣ်န့ၣ် တလိၣ်သုဟဲမၤၡိးသုသးဘၣ်မးနီၤ. ပှၤလၢမၤဝဲမုာ်ကျါတကမၤဒၣ်ဝဲ ခါခါအံၤပထံၣ်က့ၤလၢခီပညီပဒီပုၢ်ဝဲၢ်လၢအိၣ်တ့ၢ်သ့ၣ်တဖၣ် ခိၣ်နၢ်ဖိဂ့ၤ ခိၣ်နၢ်ဖးဒိၣ်ဂ့ၤ လၢအိၣ်တ့ၢ်လၢ KTLA အပူၤသ့ၣ်တဖၣ်ခါခါအံၤန့ၣ် အဟ့ၣ်လီၤတ့ၢ်အသးသ့ၣ်တဖၣ်န့ၣ်ခါအံၤန့ၣ် ပဆီၣ်ထွဲပှဲၤပှဲၤလီၤ. ပကွၢ်ဂ့ၤမး ဟ့ၣ်လီၤသးဒူဒူတဲတဲဂ့ၤမး လၢနသုဝဲသ့ၣ်တဖၣ်န့ၣ် သုဟဲမၤတတဲာ်တတီၤဘျီဒီး မ့ၢ်မ့ၢ်သိးဒီး တၢ်စူၤလီၤသီညၣ်ဖိထီၣ်အိၣ်မးကျါမး သုတၢ်န့ၣ် အကဲထီၣ်သးဒ်န့ၣ် ယကတဲပၠးသု. အဃိန့ၣ် တၢ်မၤတခါလၢယတဲလၢညါအိၣ်ပာ်လံခီပညီ တၢ်မၤတခါလၢသုကမၤန့ၣ် သုမ့ၢ်တနၢ်ပၢၢ်ဘၣ်န့ၣ် သုတလိၣ်မၤၡိးဘၣ် ယတဲပၠးသု. နုာ်လီၤၡိးတဂ့ၤ မၤၡိးတဂ့ၤ ယတဲပၠးသု. ရှဲရှဲဖိလီၤမး ခါခါအံၤန့ၣ် သုနုာ်လီၤမၤၡိးတတဲာ်တတီၤဘျီ သုမၤလီၤမၢ်က့ၤသုသးလိၤလိၤ, သုဘျိးဘျံးက့ၤသုသးဒ်သိးဂုၢ်ပိာ်စၢ်ဒ်န့ၣ် တၢ်မၤသ့ၣ်တဖၣ်အံၤ တမ့ၢ်တၢ်မၤလိာ်ကွဲဘၣ် ယကတဲပၠးသု. တၢ်လၢကီၢ်သူလ့ၤန့ၣ် ပှၤတသ့ၣ်ညါဘၣ်အိၣ်တနီၤမး ယကတဲပၠးသု. ပှၤတသ့ၣ်ညါဘၣ်အိၣ်တနီၤမးတကး ပှၤပၢၢ်တုၤလၢ အဝဲဒၣ်အန့ၣ်န့ၣ် Johnny မနုၤတသ့ၣ်ညါဘၣ်န့ၣ်မ့ၢ်ယၤ, ကးအီၤလၢစီၤဘိမါအံၤ, ကးလၢကၠၤလံၤသၢၣ် ကၠၤလံၤသၢၣ်ကတဲပၠးသု. ကၠၤလံၤသၢၣ်ခါအံၤအိၣ်တဘျီနံၣ်လံ တမ့ၢ်အိၣ် 20 30 40 ဘၣ်. ကၠၤလံၤသၢၣ်အံၤ, ကၠၤလံၤသၢၣ်တဲပၠးသုလၢညါအိၣ်ဖျဲၣ်မုၢ်နံၤဝံၤလံမ့ၢ်ယၤတဘျီ, တမ့ၢ်ယၤ. အဃိအိၣ်တဘျီနံၣ်လံ. ခီပညီန့ၣ် လၢအဂုၤအဂၤန့ၣ် ကၠၤလံၤသၢၣ်တတဲသုဘၣ်. ကၠၤလံၤသၢၣ်ဟဲတုၤတသီမးနၤပျီခါန့ၣ် ကၠၤလံၤသၢၣ်အနံၣ်အိၣ် 13 နံၣ်လီၤ ကၠၤလံၤသၢၣ်ကတဲပၠးသု, 13 နံၣ်လီၤ. ကီၢ်သူလ့ၤန့ၣ် လၢန့ၣ်လံယနၢ်ဟူ ယကတဲပၠးသု. လၢယတဟဲဝဲခါလံဘၣ်တဘၣ်န့ၣ် ယနၢ်ဟူဘၣ် ယလၢယအိၣ်တဝီခါလံ, ယကတဲပၠးသု. တၢ်ဘၣ်မနုၤလဲၣ် ဖဲန့ၣ်အဆၢကတီၢ်ခါန့ၣ်, ဖဲန့ၣ်အဆၢကတီၢ်ခါန့ၣ်န့ၣ် ယကတဲပၠးသု ပယီၤအိၣ်ဝဲဒၣ် ပြည်သူ့စစ် ဧါ မဒုမတၤ စမုၢ်စခါ အ ပြည်သူ့စစ် ကျါန့ၣ် ဒုးကၠိဝဲဒၣ်အရၢဖၢတခိၣ်တခိၣ်ဖးထီကွ့ကျါန့ၣ် မ့ၢ်အၢကၠိဖဲန့ၣ်ခါန့ၣ်, ဝံၤလီၤပယီၤမ့ၢ်ဟဲထီၣ်န့ၣ် ဟဲအီၣ်မ့ၢ်အ့လိငပှ့စံလၢ်တဲဝဲ ကီၢ်သူလ့ၤစံလၢ်တဲဝဲဒၣ်, KNU စံလၢ်တကးဝဲဘၣ်. စီၤမါကတဲပၠးသုတစဲးဖိနီၤ. ဖဲန့ၣ်ကၠိခါန့ၣ် စီၤမါချုးဝဲ ဝံၤလီၤဒီးစီၤမါချုးလၢ ကၠၤလံၤသၢၣ်ချုးဝဲလၢခီပညီန့ၣ် က့ပယီၤန့ၣ် ကၠၤလံၤသၢၣ်ကတဲပၠးသုတစဲးဖိ, ကၠၤလံၤသၢၣ်မ့ၢ်တတဲဘၣ်ခဲကီးသုတနၢ်ဘၣ်မး. ကၠၤလံၤသၢၣ်ချုးဝဲလၢက့ပယီၤလၢတဘှဲအကၠိခါန့ၣ်နီၤ တဘှဲ တဘှဲ တဘှဲ, တဘှဲဝံၤတစိ, တစိဝံၤတသ့, တသ့ဝံၤတပၢၤ, တပၢၤဝံၤတဘး, ကၠၤလံၤသၢၣ်ချုးခဲလၢာ်တၢ်တကျါန့ၣ် ကၠၤလံၤသၢၣ်ကတဲပၠးနၤ, ကၠၤလံၤသၢၣ်ကတဲပၠးသု, ကၠၤလံၤသၢၣ်ချုးလၢခီပညီန့ၣ် တစိန့ၣ်န့ၢ်သူၣ်ကံၢ်သးယဲၢ်ဖျၢၣ်အကၠိ, ကၠၤလံၤသၢၣ်ကတဲပၠးသု, ကၠၤလံၤသၢၣ်ချုးနီၤဖဲန့ၣ်ခါ ယလဲၤပှ့ၤန့ၢ်ယပၢ်မီၢ်ထူ, တစိယဲၢ်ဖျၢၣ်, လၢခံလီၤတစိန့ၢ်က့ၤသၢဖျၢၣ်, လၢခံတစိန့ၣ်န့ၢ်က့ၤတဖျၢၣ်, လၢခံတသ့မးန့ၢ်က့ၤယဲၢ်ဖျၢၣ်, ကၠၤလံၤသၢၣ်ချုး တီသံ ကၠၤလံၤသၢၣ်တဲပၠးသုခါအံၤ တီတီလီၤ. က့ပယီၤ 75 ဘး, က့ပယီၤ 75 ဘး, က့ပယီၤ 45 ဘး, က့ပယီၤ 25 ဘး, တတဲဒံးဘၣ် တၢ်ခါန့ၣ်လၢခံတစဲးဒံး, ကၠၤလံၤသၢၣ်ချုးလၢတဘှဲအကၠိနီၤ, တဘှဲ တဘှဲအကၠိ, တဲပၠးသု, ဒီးပၢၢ်တုၤလၢန့ၢ်သူၣ်ကံၢ်သးပှဲၤဖျၢၣ်ပှဲၤဖျၢၣ် ကၠၤလံၤသၢၣ်တဲဝံၤလံနီၤ ဖဲန့ၣ်ခါန့ၣ်, ဖဲန့ၣ်အကၠိခါန့ၣ် ကီၢ်သူလ့ၤအိၣ်လံဖဲန့ၣ်ခါန့ၣ်, ကၠၤလံၤသၢၣ်နၢ်ဟူဘၣ်စၢၤလံ, တုၤလၢဟဲတုၤလၢမၤတဘျီန့ၣ် နၢ်ဟူတဘျီဃီလီၤ, ယဖုတဲပၠးယၤတဘျီဃီဒံးလီၤ, ကၠၤလံၤသၢၣ်တဲပၠးတခါန့ၣ်စဲးဖိ, အဃိန့ၣ် ပှၤကညီတနီၤနီၤတဲလၢကီၢ်သူလ့ၤတအိၣ်ဘၣ်, တဲလၢပှၤဒုးအိၣ်ထီၣ်တၢ်အသီတဲဝဲဒၣ်, စီၤဘိ အဝဲ ကၠၤလံၤသၢၣ်ကတဲပၠးသုတစဲးဖိ, ကခ့ပၠးန့ၢ်သုတစဲးဖိလီၤ, တခ့ပၠးအါအါဘၣ်. လၢကၠၤလံၤသၢၣ်ချုးန့ၣ်လီၤ တဲပၠးသုတၢ်လီၤ, တမ့ၢ်ကၠၤလံၤသၢၣ်အသ့ဘၣ်နီၤ, တမ့ၢ်ကၠၤလံၤသၢၣ်ဘၣ်ဘၣ်, ကၠၤလံၤသၢၣ်တဲပၠးသုဝံၤလံ, သုကနၣ်မ့ၢ်တမုာ်ဘၣ်န့ၣ် ဆဲး direct phone သ့, တဘၣ်နီတမံၤဘၣ်, တဲသကိးတၢ်သ့. တၢ်ကၢ်လံၤသီတၢ်ဃ့တၢ် ပှၤကထံၣ်တနီၤနီၤ အူကရံၣ်ပၣ်ကဝ့ၤလၢပတဲဒိ ဒုက္ခသည် တခွ့ၣ်တဝီၤဒီး ပှၤကဆိကမိၣ်အိၣ် 20 30 အစ့းဖဲန့ၣ်သတးမ့ၢ်ဧါ. ကၢ်လံၤသီတဲပၠးသုဝံၤလံနီၤ ရှဲရှဲလီၤ စီၤမါကၠီၤအံၤ 1947 တၢ်အံၤ ပှဲၤနံၣ်လဲၣ် သုဒွးဘၣ်လီၤ, ပှဲၤနံၣ်လဲၣ်, တမ့ၢ် 20 30 40 ဘၣ် မ့ၢ်ဧါ, ရှဲလီၤ ပတဲတၢ်အံၤ. အဃိန့ၣ် ကီၢ်သူလ့ၤသုးမုၢ်ဒိၣ်ခါအံၤန့ၣ် ပသုးခိၣ်ကျၢၢ် အဝဲစီၤနဒါဒူအိၣ်ဒီးဝဲခါခါအံၤန့ၣ် ခီပညီတၢ်အမ့ၢ်အတီ တၢ်တီတၢ်လိၤ တၢ်ဘျၢဘျၢတခါ ရှဲရှဲဖိလီၤ အတက့ၢ်ဘၣ်, ကတဲပၠးသု ဝံၤဘျီဒ်န့ၣ် ကတဲပၠးက့ၤဒီးသုဒီးပှၤသးပှၢ်တဲဝဲဒၣ်တၢ်လၢပျၢၤဒီးတခါဒီး ကနၣ်မ့ၢ်ထံနီၤ ပှၤသးပှၢ်တဲစိၤတၢ်တခါအံၤနာ်က့န့ၣ် ယတတဲပၠးသုခဲလၢာ်ဘၣ်, ယကတဲပၠးသု မုၢ်တနံၤထိၣ်ဖးဒိၣ်ကယူၤကၠီၣ်သု တုၤလံ မုၢ်တနံၤခဲကီၢ်န့ၣ် သုကဘၣ်ပှ့ၤကတိၤတၢ် တုၤလံ. မုၢ်တနံၤန့ၣ် ဒ့ၣ်တကိးဒ့ၣ်အီၣ်လိာ်သး ညၣ်တကိးအီၣ်လိာ်သး တုၤလံ. အိၣ်ဒံးတခါဒံး, အိၣ်ဒံးတခါဒံး. မုၢ်တနံၤခဲကီၢ်န့ၣ် တၢ်တခါအံၤအလီၢ်ခံကတၢၢ်, မုၢ်တနံၤခဲကီၢ်န့ၣ် ပှၤကဒုးန့ၢ်က့ၤထံကီၢ်န့ၣ် ပှၤစှၤဂၤလီၤ. တုၤလံ ခါခါအံၤ, အတုၤလံ ကတဲပၠးသု, ကြၢးလၢသုနၢ်ပၢၢ်လီၤသုသး, ကြၢးလၢသုအိးထီၣ်သုမဲာ်သုနါ, ပသုးခိၣ်ကျၢၢ်ဒုးအိၣ်ထီၣ်တၢ်တခါအံၤ တမ့ၢ်တၢ်ခီလီခီလီဘၣ်. နလဲၤပှ့ၤနၤလၢစ့တန့ၢ်ဘၣ်, နလဲၤပှ့ၤဒီးထူတန့ၢ်ဘၣ်. နဘၣ်သ့ၣ်ညါလၢတၢ်န့ၢ်သါ, တၢ်ဟ့ၣ်န့ၢ်သါအီၤအဃိ အဝဲဒုးအိၣ်ထီၣ်ဝဲအိးထီၣ်ဝဲကျဲတဘိအံၤန့ၣ် အဃိန့ၣ် ပဆၢမုၢ်လၢ်လၢခီပညီ သိၣ်ဒူတနီၤနီၤ, သုးက့သိၣ်ဒူတနီၤနီၤ, ကြၢးလၢသုအိးထီၣ်သုမဲာ်သၣ်, သုတဘၣ်မ့ၢ်လၢခီပညီ ပသုးခိၣ်ကျၢၢ်နၢၤဒါဒုးအိၣ်ထီၣ်ဝဲ KTLA န့ၣ် ကရၢထီၣ်စ့ၣ်, အတအိၣ်လၢကရၢမိၢ်ပှၢ် အလဲၣ်အီၣ်ခးအဖီလာ်ဘၣ်, တမၤသကိးဝဲဒၣ်ဒီးကရၢမိၢ်ပှၢ်ဘၣ်အဃိ, သုတဘၣ်ဆိကမိၣ်လၢကရၢထီၣ်စ့ၣ်တဂ့ၤ. ကနၣ်အီၤမ့ၢ်ထံထံ, ကွၢ်အီၤမ့ၢ်ထံထံ, တမ့ၢ်ကရၢထီၣ်စ့ၣ်ဘၣ်တၢ်အံၤ. ခီပညီအဝဲသ့ၣ်ထံၣ်က့ၤတၢ်တခါလၢ ကရၢမိၢ်ပှၢ်မၤတၢ်တဘၣ်ဘၣ်အဃိန့ၣ် အဝဲဒုးအိၣ်ထီၣ်က့ၤ ကရၢ ခီပညီကီၢ်သူလ့ၤလၢအလီၤမၢ်က့ၤအံၤန့ၣ် လီၤမၢ်က့ၤကဒၢကဒၢခါအံၤန့ၣ် အဝဲမၤသီထီၣ်က့ၤဝဲ, မၤသီထီၣ်က့ၤဝဲ အိးထီၣ်က့ၤဝဲ, ဒ်သိးပှၤအါဂၤအသူၣ်ကဖးထီၣ် အမဲာ်ကဖးထီၣ် အဝဲအိးထီၣ်က့ၤဝဲ ဘျီဒီးပှၤသးပှၢ်တဲစိၤက့ၤဝဲ မုၢ်တနံၤန့ၣ် ပှၤကမၤနၢၤက့ၤတၢ်န့ၣ် ပှၤစှၤဂၤလီၤန့ၣ် အဘၣ်ပိာ်ပိာ်လီၤခါခါအံၤ, အဘၣ်ပိာ်ပိာ်လီၤ. ဘၣ်မနုၤလၢပဒီပုၢ်ဝဲၢ်သ့ၣ်တဖၣ် ဟဲမၤသကိးတၢ်ဝံၤ စံးတဂၤဂၤ စံးတဂၤဂၤန့ၣ် သုမ့ၢ်တဟဲမၤသကိးဘၣ် အခီၣ်ထံးဟဲတဂ့ၤသု, မ့ၢ်ယၤ သုဟဲဘျီသုတဲလၢတအီၣ်ဘၣ်တၢ်ဘၣ်, တလိၣ်ဘၣ်တၢ်ဒီးတန့ၢ်ဘၣ်, အခီပညီတအိၣ်ဘၣ်တခါန့ၣ်, အခီပညီတအိၣ်ဘၣ်တခါန့ၣ်န့ၣ်, သုက့ၤကွၢ်လီၤကွၢ်သုသး သုမ့မ့ၢ်အဂီၢ်, ပှၤမၤတၢ်လၢထံကီၢ်တကလုာ်အဂီၢ်န့ၣ် အတမ့ၢ်ပှၤတကျါအံၤဘၣ်, အတမ့ၢ်ပှၤလိၣ်လီဒံးကျါဘၣ်, အတမ့ၢ်ပှၤထံစဲးပျံၤတတုၤလီၤတၢ်တကျါအံၤတမ့ၢ်ဘၣ်. ရှဲရှဲဖိလီၤ စီၤမၤကတဲပၠးသု ပဝဲဒၣ်ဒုးပတဲလိၤလိၤလီၤ. တၢ်ဘၣ်တခါဒီး တၢ်မ့ၢ်တၢ်တီတခါဒီး ဝဲပအိၣ်လီၤ ပတဲလိၤလိၤလီၤ. ဘၣ်မနုၤလၢပတဲတဘျုးဘျီလံ, ပကရၢမိၢ်ပှၢ်ပ KNU န့ၣ် အတဂ့ၤဝဲန့ၣ် ပှၤအါဂၤသ့ၣ်ညါဝဲ, အဂ့ၤအတဂ့ၤဝဲန့ၣ် ပှၤသ့ၣ်ညါဒီဒူၣ်လီၤ. KNU န့ၣ်အဂ့ၤ, တဂ့ၤဝဲလၢပှၤပၢထံအီၣ်ကီၢ်သၢဂၤလွံၢ်ဂၤဃိးဂၤခါခါအံၤ, တၢ်တဒူၣ်အံၤအတဂ့ၤဝဲ, ဘၣ်မနုၤလၢပှၤတဖျိးဘၣ်လဲၣ်. ပှၤတဖျိးဝဲအဃိန့ၣ်န့ၣ် နတၢ်ကူၣ်ဘၣ်ကူၣ်သ့အိၣ်ယံာ်ဒီး, နမ့ၢ်ပှၤတဂၤယံာ်ဒီး, မ့ၢ်ယၤ, မုၢ်တနံၤအိၣ်ဂ့ၤလၢအကျါမးအိၣ်ဂ့ၤမ့ၢ်တသ့လၢၤဘၣ်ဘျီဒုဒီး, ပဘၣ်ဃုထီၣ်က့ၤပကျဲန့ၣ်, ဒီးပကျဲတဘိတမ့ၢ်ကျဲအသီဒီး, ကျဲလီၢ်လံၤပမၤသီထီၣ်လီၤမး. သုကဘၣ်သ့ၣ်ညါ, တၢ်ဆၢကတီၢ်ဒီးတုၤအိၣ်ပှၤခဲလၢာ်လံ, ခဲလၢာ်လံ. အဃိန့ၣ်တဟါညါအံၤ ယဆၢမုၢ်လၢ်လၢခီပညီ ပပှၤဒီတကလုာ် ပဟံၣ်ဖိဃီဖိကိးဂၤဒဲး, ဟံၣ်ကိးဖျၢၣ်ဒဲး, ကိးထၢဒဲး, ကိးတီၤဒဲး, ကိးဝ့ၢ်ဒဲး, ပကကၠီထီၣ်သကိးပမဲာ်ဒီး တၢ်ဆီၣ်ထွဲမၤစၢၤလၢအပူၤကွံာ် ပဆီၣ်ထွဲမၤစၢၤတ့ၢ်လံ, ပ KTLA လံအဃိန့ၣ် ပကစဲးဆီၣ်ထွဲ, တလိၣ်စိာ်တဂ့ၤဒီး တလိၣ်သးဟးဂီၤတဂ့ၤ. တဟါညါအံၤ ယအဲၣ်ဒိးတဲနၢ်ဟူယဒီပုၢ်ဒီဝဲၢ် မိၢ်ပၢ်သရၣ်သမါသ့ၣ်ခဲလၢာ်, ယအဲၣ်ဒိးတဲနၢ်ဟူသုတထံၣ်ဖိ. ဘၣ်မနုၤလဲၣ် ပက့ၤဆိကမိၣ်ထံက့ၤန့ၣ် အဘၣ်ပသးတမုာ်ယဘၣ်မး. အဝဲသ့ၣ်ဟဲမၤသကိး, မုၢ်တနံၤမၤတမုာ်ဘၣ်ဒီး လွဲက့ၤဒီးအကစၢ်ကျိာ်ကျါဒ်န့ၣ်, ဆိကမိၣ်ဝဲဒၣ်လၢခီပညီ KTLA အကရၢအံၤ ဆိကမိၣ်ဝဲမတၤလဲၣ်. မ့ၢ်ယၤ တဘျီခါယတဲလံ ခိၣ်နၢ်သ့ၣ်တဖၣ်အံၤအညါဘီၣ်, မုၣ်ကီၤလံၢ်တၢ်လ့ပစီတနၢၤလီၤဒံးဘၣ်. မ့ၢ်နၢၤန့ၣ် မုၢ်တနံၤန့ၣ်ကတဲဖးလီၤန့ၣ် အတဲဖးလီၤန့ၣ်ထံဧါ. တန့ၢ်ဘၣ် ကၠီတဲ, ကၠၤလံၤသၢၣ်ကတဲပၠးသု တန့ၢ်ဘၣ်, နသုမဲာ်သၣ်ကျါန့ၣ်တန့ၢ်ဘၣ်. တၢ်လၢပှၤထီၣ်ခိၣ်ထီၣ်နၢ်, ပှၤကဲသရၣ်သမါအမဲာ်သၣ်ဒီး နသုမဲာ်သၣ်န့ၣ်အလီၤဆီလီၤ. တၢ်လၢနထီၣ်ခိၣ်ထီၣ်နၢ်လံဒီးနဟ့ၣ်နဟးကဘၣ်အိၣ်တစဲးတမှဲၤမး ပှၤတဲဝဲဒၣ်. အအံၤနကွၢ်ကွၢ်ဒၣ် ပှၤကွၢ်ကျီၢ်ဖိဒီး နကွၢ်အမဲာ်သၣ်န့ၣ်ဒ်သိးပှၤကွၢ်ကျီၢ်ဖိဒီးနကွၢ်ကွၢ်မး, အမဲာ်သၣ်အဟ့ၣ်ဟးတအိၣ်ဘၣ်မး. မုၢ်တနံၤဝဲဒ်သိးအကွၢ်ကျီၢ်ပနၢ်ဖိအသိးန့ၣ် အဝဲက့ၤကဒ်သိးက့ၤကွၢ်ကဒါကျီၢ်လီၤနထံဧါ. အကန့ၣ် အံၤအကလဲၤဝဲလၢန့ၣ် ပှၤကဟ့ၣ်ပၠးဒီးလါလဲဘျီဒုန့ၣ်, ပှၤကဟ့ၣ်ပၠးဒီးချံဒီးကါဘျီဒုန့ၣ် ကနီၣ်ယွၤကါ, ပှၤယွၤထီၣ်ပၠးဟါ, အ့စ့သးမ့ၢ်ဧါ, တမ့ၢ်ပတဲဆါဘၣ်နီၤ, ကျိၤတကျါန့ၣ် အဘၣ်ထွဲအဃိ ပတဲပၠးတၢ်ကျိၤတၢ်လီၤ. တလိၣ်သူၣ်ဟ့သးဆါစီၤမါတဂ့ၤ, စီၤမါဃ့ကညးဘၣ်သုလၢာ်သးဒီဖျၢၣ်. တၢ်လၢပှၤတဲပှၤကညီတဂၤတဂၤန့ၣ် အိၣ်ဝဲဒၣ်အကျိၤအကျဲမး မ့ၢ်ဧါ. သုဝဲသုကျိၤသုကျဲဒ်န့ၣ်ဘျီဒုန့ၣ် ပဘၣ်တဲထွဲသုကျိၤကျါန့ၣ်မး. ဒ်သိးပှၤပတဲတၢ်ဒိ ပကျိၤမိၣ်န့ၣ် တဲထွဲပှၤဟီတဘၣ်နီတမံၤဘၣ်, ပကစၢ်တူၢ်လိာ်သုသ့လီၤ, ဘၣ်နီတမံၤဘၣ်. အဃိန့ၣ် စးထီၣ်မုၢ်တနံၤဒီးခါဆူမဲာ်ညါ ပထံဖိကီၢ်ဖိ ပပှၤကလုာ်ခဲလၢာ်လၢပအိၣ်ကီၢ်ချၢသ့ၣ်တဖၣ်ဂ့ၤဂ့ၤ, ပအိၣ်လၢကီၢ်ပူၤဂ့ၤဂ့ၤ, ပအိၣ်လၢကီၢ်ဆၢဂ့ၤဂ့ၤ, တၢ်လၢပတၢ်မၤအိၣ်ဒီး အပူၤကွံာ်ပမၤတ့ၢ်လံ, ပမၤတ့ၢ်လံသ့ၣ်တဖၣ်န့ၣ်န့ၣ် ပကစဲးမၤသကိး လၢအဂ့ၤကတၢၢ် ဒ်သိးပ KTLA သုးမုၢ်ဒိၣ်အိၣ်တ့ၢ်မၤတၢ်သ့ၣ်တဖၣ်အံၤ ဒ်သိးအသူၣ်တဟးဂီၤ အသးတဟးဂီၤဘၣ်, ဒ်သိးခါဆူမဲာ်ညါ ခီပညီကထံၣ်က့ၤတၢ်လၢအဘၣ်အမ့ၢ်အတီ ခီပညီ ကီၢ်သူလ့ၤသုးမုၢ်ဒိၣ်အံၤန့ၣ်မ့ၢ် ကီၢ်သူလ့ၤသုးမုၢ်ဒိၣ်အံၤ မ့ၢ်အမ့ၢ်နီၢ်ကီၢ်ဧါ, မ့ၢ်အမ့ၢ်တၢ်လိာ်ကွဲဧါန့ၣ် ပဆၢမုၢ်လၢ်လၢခီပညီ သိၣ်ဒူလၢအအိၣ်တ့ၢ်သ့ၣ်တဖၣ်ဒီး သုကကၠီၣ်မဲာ်ကၠီၣ်နါဒီး သုကဆိကမိၣ်တၢ်ထီထီ, ကွၢ်ကၠိဒၣ်ယံၤယံၤ အဃိန့ၣ် တဟါညါယအဲၣ်ဒိးတဲထွဲ ပခိၣ်နၢ်သိၣ်ဒူအိၣ်ဒံးဒီဒူၣ်ဒံးမး ပနၢ်ဟူမ့ၢ်ယၤ တၢ်လီၢ်တဘျၢတီၤညါဒီးအိၣ်ဒီဒူၣ်ညါ, ယတဂံၢ်ထီၣ်မံၤ ယတကိးထီၣ်သုမံၤဘၣ်. ပနၢ်ဟူမး သုးခိၣ်အိၣ်ဒံးဒီဒူၣ်ဒံး တဘၣ်နီတမံၤဘၣ်, တဘၣ်နီတမံၤဘၣ်. အလၢအလီၢ်ခံကတၢၢ်လီၤ ပတဲဒၣ်ဒိလီၤ ပတၢ်မၢပြါနၢ်အံၤ လၢထံခံထံကွၢ်ဂ့ၤဂ့ၤလီၤ, လၢသုကမျၢၢ်ကျါန့ၣ် KTLA အိၣ်ဒံးလီၤ, ဘၣ်ကိၢ်ဘၣ်. တၢ်လၢပကဲသုးတဖုန့ၣ် ကမျၢၢ်မ့ၢ်အိၣ်လၢပလီၢ်ခံန့ၣ် လ့ၤတက့ၢ် ပလီၤမုၢ်လီၤပြါ, ပလီၤမၢ်တန့ၢ်ဘၣ် ပကအဲၣ်ဒိးတဲလိာ်သးဒ်န့ၣ်မး. ဘၣ်မနုၤလဲၣ် ကမျၢၢ်အိၣ်လီၢ်ခံမး ဘၣ်နီတမံၤဘၣ်, သူၣ်ဟးဂီၤသးဟးဂီၤတဂ့ၤ. ယအဲၣ်ဒိးတဲထွဲဒ်န့ၣ်, အိၣ်လီၢ်ခံမံၤတမံၤ ခံထံၣ်တထံၣ်ဒီး ယကဟ့ၣ်ကူၣ်ထီၣ်ဝဲဒၣ်ယသုးခိၣ်ကျၢၢ်နၢၤဒါတစဲးဖိ, သုးခိၣ်ကျၢၢ်နၢၤဒါနာ်က့န့ၣ် ယစီၤမါအဲၣ်ဒိးဟ့ၣ်ကူၣ်နၤတစဲးလၢအဒိ တၢ်လီၢ်တတီၤဂ့ၤတတီၤဂ့ၤ လၢနဖီၣ်မ့ၢ်တတုၤ နချံမ့ၢ်တဂၢ်ဘၣ်န့ၣ်ဒီး နပှၤဖိသၣ်လၢနပာ်လီၤသ့ၣ်တဖၣ်န့ၣ်ဒီး ဆဲးကျိးမးမးဒီး ထံၣ်လိာ်သးမးမး, ဒ်သိးဝဲ ပကတဲဒ်လဲၣ် ပဖိပလံၤမ့ၢ်အိၣ်တၢ်မဲာ်ညါ အဝဲပမိၢ်ဘၣ်ပတၢ်လီၢ်ခံဂ့ၤဂ့ၤလီၤ. အဒိဒ်သိးတၢ်ဆဲးကျိးလိာ်သးကန့ၢ်ဒီး ကသ့ၣ်ညါလိာ်သးကစီၣ်, ခီပညီကနၢ်ဟူလိာ်သးအဂ့ၢ် ကိးမုၢ်နံၤ ကိးမုၢ်နံၤ ကိးမုၢ်နွံ ကိးမုၢ်လါ, ပအဲၣ်ဒိးတဲလၢအလၢာ်မးတၢ်တခါန့ၣ်နီၤ, ခီပညီတဘၣ်မၤအီၤခဲလၢာ်ဒ်သိးယတဲဒံးဘၣ်မး ပတဲတၢ်အဒိ, ခီပညီန့ၣ်အဝဲ တၢ်လၢနဖိနလံၤ ပတဲဒိ မ့ၢ်အိၣ်ဘၣ်ဖုးတၢ်လီၢ်တတီၤဂ့ၤတီၤဂ့ၤန့ၣ် အဝဲမ့ၢ်ထံၣ်ဘၣ်ဖုးနၤ မ့ၢ်နၢ်ဟူဘၣ်နၤန့ၣ် အဝဲအသးဆူၣ်ယံၤမး, ပကကွၢ်လိတၢ်တခါန့ၣ် ပကက့ၤကွၢ်လိဒီး Ukraine တစဲးဖိဒီး Ukraine နာ်က့ဒ်န့ၣ်လီၤထံၣ်ယၤ အသုးသံထဲလဲၣ်ထဲလဲၣ်ဘၣ်ဆၣ်, ဘၣ်ကီဘၣ်ခဲထဲလဲၣ်ထဲလဲၣ်ဘၣ်ဆၣ် နာ်က့န့ၣ် ကမီၤ အဝဲနဟ့ၣ်လီၤအသးလီၤထံၣ်ယၤ, လၢအဖိလံၤအကျါလဲၤဝဲ, လၢတၢ်မဲာ်ညါတဘျီတခီၣ် အဝဲလဲၤဟ့ၣ်လီၤသး, အဝဲလဲၤပျးလီၤဒံးအသးဒံးဘျီ အသုးဖိန့ၣ်ထံၣ်အီၤန့ၣ် အသးဆူၣ်မးဒ်န့ၣ်, အဃိဒီးပသုးခိၣ်ကျၢၢ်နာ်က့န့ၣ် ပဆၢမုၢ်လၢ်လၢခီပညီ လၢတၢ်သ့အိၣ်ဒီးနၤမး ပတဲတၢ်ဒိ မ့ၢ်ကြၢးလၢခီပညီ နပျးအီၤနသးလၢနဖိနလံၤအမဲာ်ညါတဘျီတခီၣ် ကြၢးပျးဒီးပျးအီၤဒ်န့ၣ်, အိၣ်လီၤဒီး တၢ်ဆဲးကျိး တဘၣ်သးပ့ၤနီၣ်တဂ့ၤ, ဒီးတၢ်ထံၣ်လီၤအိၣ်သကိး သးပ့ၤနီၣ်တဂ့ၤ, တၢ်လၢအရ့ဒိၣ်န့ၣ် တၢ်ထံၣ်လီၤအိၣ်သကိး, ဆၢဆၢတဘျီ ဆၢဆၢတဘျီ ခီပညီန့ၣ် ကိးအိၣ်ဖှိၣ်ထံၣ်တၢ်အိၣ်ဖှိၣ် တဲသကိးလိာ်သး အဝဲ နထံၣ်လိာ်သးမ့ၢ်ဘိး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 ဒ်န့ၣ်န့ၣ် အဝဲမ့ၢ်အိၣ်ကိးဆၢကိးကတီၢ်ဒဲးဒ်န့ၣ် တၢ်ကလီၤမုၢ်လီၤဖးဒီးတၢ်ကပြံကပြါန့ၣ်တညီဘၣ်. ပအဲၣ်ဒိးတဲဒ်န့ၣ်တထံၣ် ဖဲတၢ်သ့အိၣ်ဒီးနၤနီၤ တမ့ၢ်လၢခဲလၢာ်ခဲဆ့ဘၣ် ပအဲၣ်ဒိးတဲဟူလိာ်သးတထံၣ်လၢ နမၤတၢ်နဂ့ၤမး ပသုးခိၣ်ကျၢၢ်မၤတၢ်ဒုးပထံၣ်ဂ့ၤမး, အကစၢ်ဒုးခီပညီပှၤတဲနာ်က့ဒ်လဲၣ်ဒ်လဲၣ်နာ်က့န့ၣ် အကစၢ်အိၣ်ဂၢၢ်ဂၢၢ်လီၤ. ဝံၤလီၤန့ၣ်ခံထံၣ်တထံၣ် ယဆၢမုၢ်လၢ်လၢခီပညီန့ၣ် ကကွၢ်လိဒ်သိး Ukraine ကီၢ်ခိၣ် ဒီး ဆၢဆၢတဘျီတဲလီၤအီၤတၢ် ဒ်သိးဝဲ သုထံဖိကီၢ်ဖိအိၣ်လၢကီၢ်ချၢဒီး ကနၢ်ဟူဘၣ်နကလုၢ် ကထံၣ်ဘၣ်ဒီးနၤက့ၤ နတၢ်ဟ့ၣ်လီၤသးအိၣ်ဒ်လဲၣ်, နတၢ်ပာ်ဖျါအိၣ်ဒ်လဲၣ်, အဝဲ ပကဲထံဖိကီၢ်ဖိတဂၤ ပမ့ၢ်ထံၣ်ဒ်န့ၣ်အီၤ ပသးဆူၣ် မၤဒ်န့ၣ် အကဲသးဒ်န့ၣ်မ့ၢ်နီၤ. ခီပညီန့ၣ် တၢ်တခါလၢပမၤလံဘျီဒ်န့ၣ် ပတဘၣ်ဆှီဘၣ်, ပမၤလံဘျီဒ်န့ၣ် ပကဘၣ်မၤ, တၢ်လၢနလဲၤလံဘျီ ပှၤတဲနဘၣ်လဲၤဆူမဲာ်ညါလီၤ လီၢ်ခံတဘၣ်ဆှီဒီးတဂ့ၤ. အဃိန့ၣ် ဖိလံၤသ့ၣ်တဖၣ် ခီပညီန့ၣ် ယဟ့ၣ်ဆူၣ် ကဟ့ၣ်တဆီၣ်ထီၣ်သုခံကိးဂၤဒဲး သုးဖဲလဲၣ်တဂၤ စးအီၤလၢအခိၣ်တုၤလၢအပျဲၢ် တုၤလၢသဝီဖိ, ခီပညီန့ၣ် ယဟ့ၣ်တဆီၣ်ထီၣ်သုခံ, သူၣ်ဟးဂီၤသးဟးဂီၤတဂ့ၤ, သုထံဖိကီၢ်ဖိအိၣ်ဒီဒူၣ်ဒဲးလၢသုလီၢ်ခံ, ဖဲတၢ်သ့အိၣ်ဒီးပှၤ ပကဆီၣ်ထွဲဝဲသုလၢအဂ့ၤကတၢၢ်, ပှၤထံၣ်ပှၤမ့ၢ်တဂ့ၤဘၣ်, ပှၤမ့ၢ်ထုးလီၤဖးပှၤကျဲအါဘိအါမံၤအါမျိုးဘၣ်ဆၣ်နာ်က့န့ၣ် သူၣ်တဘၣ်ဟးဂီၤ သးတဘၣ်ဆံးတဂ့ၤ, ခီပညီန့ၣ် တၢ်မၤအိၣ်ဒီးမၤတခီ ပှၤမ့ၢ်တဲဘၣ်ဖုးလၢပထီၣ်တၢ်လီၢ်န့ၢ်ပှဲၤတီၤ KTLA ထီၣ်တၢ်လီၢ်န့ၢ်နီတတီၤဘၣ် နာ်က့နသးဟးဂီၤတဂ့ၤ, တၢ်လၢ တၢ်ခဲလၢာ်န့ၣ် တၢ်မ့ၢ်အိၣ်ဒီးပှၤမးန့ၣ် ပမၤတၢ်သ့ဝဲတဲဒၣ်, တၢ်မ့ၢ်တအိၣ်ဒီးပှၤဘၣ်န့ၣ် တၢ်လၢတၢ်ပှဲၤမ့ၢ်တအိၣ်ဘၣ်န့ၣ် ပမၤတၢ်တသ့ဘၣ်. ဒီးတဖျၢၣ်ယအဲၣ်ဒိးတဲပၠးသု တၢ်ပီးတၢ်လီအိၣ်မ့ၢ်တလၢပှဲၤဘၣ်န့ၣ် နတ့တနံၤဃီတဝံၤဘၣ်. မ့ၢ်အိၣ်ဘၣ်ဖုးလၢလၢပှဲၤပှဲၤပှၤကညီမ့ၢ်အါဘၣ်ဖုးန့ၣ် တနံၤဃီနတ့ဝံၤမး ယန့ၣ်တယၤအဃိန့ၣ်မး. အဃိန့ၣ် ယအဲၣ်ဒိးဟ့ၣ်တဆီၣ်ထီၣ်ယဲ ယသုးခိၣ်ကျၢၢ်နဒါ ခီပညီန့ၣ် သူၣ်တဘၣ်ဟးဂီၤ သးတဘၣ်လီၤဘှံးတဂ့ၤ. ဆိကမိၣ်လီၤနသးတခါလၢ တၢ်မၤဝဲအံၤလၢယမၤလံဘျီဒ်န့ၣ် ယကမၤလၢအဂ့ၤကတၢၢ်လီၤ. ဘျီဒီးထံဖိကီၢ်ဖိ အိၣ်ရၤလီၤသးဒီဒူၣ်လၢထံချၢကီၢ်ချၢ အသးဆူၣ်ပိာ်နခံ ဒီးအတၢ်ထံၣ်လီၤပလိာ်နၤအိၣ်ဒီဒူၣ်လီၤ. နာ်က့ဆၢဆၢတဘျီပာ်ဖျါထီၣ်နသးလီၤ. တၢ်စံးတၢ်ကတိၤမ့ၢ်အိၣ်ဒီးတဲလီၤ. ဟ့ၣ်ဂံၢ်ဟ့ၣ်ဘါ ထံဖိကီၢ်ဖိ, ဟ့ၣ်ဂံၢ်ဟ့ၣ်ဘါနသုးမုၢ်သံၣ်ဘိ, ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤတၢ်တခါခါ, တၢ်လၢသုးတဂၤ မ့ၢ်အဲၣ်ဒိးဃ့ခွံ မ့ၢ်အဲၣ်ဒိးဟး မ့ၢ်အဲၣ်ဒိးလဲၤန့ၣ် အဝဲကဘၣ်အိၣ်ဒီးလံာ်ပတံထီၣ်မး တၢ်တခါန့ၣ်, လံာ်ပတံထီၣ်မ့ၢ်တအိၣ်ဘၣ်န့ၣ် သုးတကျါန့ၣ် နဘၣ်သ့ၣ်ညါသုးတကျါန့ၣ် သုးဖးနးညါ သုးတကျါန့ၣ် အမံၤမ့မ့ၢ်ထီၣ်နာ်က့သုးနာ်က့ ယဆိကမိၣ် သုးတကျါန့ၣ် ယဆိကမိၣ်ဒုး မ့မ့ၢ်သုးတဂၤသုးလၢအကဲသုး အနုာ်လီၤသုးဒီး အကဲဘၣ်သုးဒီး အလဲၤအိၣ်လၢပဒိၣ်ဒၢး, အလဲၤကွၢ်န့ၢ်ပဒိၣ်ကသ့ၣ်, အလဲၤအိၣ်လၢပဒိၣ်တကွံကျိာ်, အလဲၤအိၣ်လၢပှၤဒဲဟးဘီန့ၣ် ဝၤဘီၣ်ဟးက့ၤဖီန့ၣ်ဝၤမ့ၤ, ကဘၣ်မ့ၢ်သုးတကျါန့ၣ် ယဆိကမိၣ်, မ့မ့ၢ်သုးဒုးတၢ်ဒီးသုးဃုသ့ၣ်ညါတၢ်ဒုး အတမ့ၢ်သုးတကျါအံၤဘၣ်. ရှဲလီၤ, စီၤမါတဲဒၣ်န့ၣ်, ရှဲရှဲဖိလီၤ, စီၤမါထံၣ်တၢ်တကျါန့ၣ်, စီၤမါထံၣ်ဝဲမး, စီၤမါနၢ်ဟူထံၣ်ဝဲကနး, တၢ်တကျါန့ၣ် လၢပှဲၤ ဘၣ်မနုၤစီၤမါနာ်က့တူၢ်ဘၣ်ယံၤတခါန့ၣ် ထံၣ်ဘၣ်ယဲ တစဲးတမဲာ်ဖိမးနီၤ, တမ့ၢ်အါအါဘၣ်, တၢ်လဲၤခီဖျိတအိၣ်ဘၣ် တွံၢ်ကၠိတအိၣ်ဘၣ် နမ့ၢ်ထံၣ်ဘၣ်တၢ်လီၤ, ထံၣ်ဘၣ်ယိယိလီၤမး, တၢ်တခါန့ၣ်န့ၣ်အဃိန့ၣ်, အဃိစးအီၤတနံၤညါဆူမဲာ်ညါ, အဝဲဒၣ်ပကဟ့ၣ်ဂံၢ်ဟ့ၣ်ဘါလီၤပသး, ပသုးခိၣ်ကျၢၢ်နဒါ သူၣ်တဟးဂီၤသးဟးဂီၤတဂ့ၤ, ကွၢ်ဆၢၣ်မဲာ်ဆူမဲာ်ညါဒီးမၤလၢအဂ့ၤကတၢၢ်, ဒ်သိးယတဲမုၢ်ဂီၤန့ၣ်, တဘျီတခီၣ်ပတၢ်တအိၣ်ဒီးပှၤဘၣ်န့ၣ် တမ့ၢ်နမၤတၢ်သ့ဘၣ်. ပှၤမ့ၢ်ထံၣ်ပှၤလၢ ပတမၤန့ၢ်တၢ်နီတမံၤဘၣ်နာ်က့န့ၣ်, အိၣ်ဒၣ်လၢပကစၢ်လီၢ်ကျိၣ်ကျၢ်ဒီး ပကစၢ်ကျိၣ်ကျၢ်ပတၢ်မၤအိၣ်ပမၤန့ၣ် အိၣ်အံၤကစုကစၢ်ဒ်န့ၣ် တဘၣ်နီတမံၤဘၣ် တလိၣ်သးဟးဂီၤဘၣ်. ဆၢကတီၢ်ခါအံၤ ဆၢကတီၢ်ခါအံၤဘၣ်လၢပှၤကွၢ်ဝဲတမုာ်ဘၣ်တမ့ၢ်ဧါ, ပှၤအဲၣ်ဒိးမၤလီၤဖးဝဲ အမျိုးမျိုးကျဲန့ၣ်, မၤဆ့ၣ်သူအီၤထုးထီၣ်ဝဲလၢခီပညီ ပှၤမ့ၢ်နုာ်လီၤသးသုးတဂၤ သးဟ့ၣ်ဒီးစ့ယိၤဒ်ယၤ ယမၢအပှဲၤမၢလီၤဒ်ယၤန့ၣ် မ့မ့ၢ်လၢအခိၣ်အနၢ်ဒ်ဆိကမိၣ်ကအါဒ်ကဲးအသးမ့ၢ်ယၤနီၤ မ့မ့ၢ်သုးဖိပနၢ်ဟူဝဲယမၢမ့ၢ်ယၤ တနီၤနီၤဒီးအကၢၣ်ဒီးကိးယ့ တနီၤနီၤဒီးမၤတၢ်နမုာ်ကိးယ့ တနီၤနီၤတိၢ်ပျိၢ်ကိးတနီၤယ့ဒီး ကလဲၤမၤဝဲန့ၣ် လဲၤမၤလီၤန့ၣ်ဒီး စ့ယဲၢ်မၢဃုမၢဘျီဒီး န့ၢ်အီၣ်ဘၣ်ဒီး အဝဲဒၣ်ကသံၣ်ကသ့ၣ်တကွံာ်တကွံာ်လီၤဒီး မုာ်ဝဲလဲၤလိာ်ယၤမ့ၢ်ယၤ အကန့ၣ် ပအဲၣ်ဒိးတဲထွဲတၢ်ခါန့ၣ်တစဲးဖိ အဃိန့ၣ် ပှၤကညီတဂၤ နကွၢ်မဲာ်သၣ်ဖျါလံာ်ဖျါကၠီၣ်ဖျါလံာ်ဖျါကၠီၣ်ကျါအံၤ ပကွၢ်ဒီး အတထီၣ်ကၢၣ်ဘၣ် ပသ့ၣ်ညါလံမး ကူထံပာ်တနီၣ်ထီၣ်ကၢၣ်ဒီး ပသ့ၣ်ညါဘၣ်ယဲလံမး တၢ်တကျါအံၤ ပကွၢ်ဘၣ်လံအဃိန့ၣ် အဃိန့ၣ် တဟါညါအံၤနီၤ လၢတၢ်တအါတစှၤ ယဟ့ၣ်တဆီၣ်ထီၣ်ယဲ ပအိၣ်လၢထံချၢကီၢ်ချၢသ့ၣ်တဖၣ်အံၤ တၢ်ဆီၣ်ထွဲမၤစၢၤဒ်သိးအပူၤကွံာ်ပမၤတ့ၢ်သ့ၣ်တဖၣ်န့ၣ် သုတလိၣ်သးဟးဂီၤတဂ့ၤ. အဝဲဒၣ်ပ KTLA လၢ အလီၤမုၢ်လီၤစၢ်သ့ၣ်တဖၣ်န့ၣ်န့ၣ် မ့ၢ်ဝဲဒၣ်ခီပညီန့ၣ် ဘုလၢအသိၣ်အဃိန့ၣ် ဖျိးဒီးဖျိးဒၣ်ဝဲ ဘုသ့ၣ်တဖၣ်န့ၣ် မ့ၢ်အိၣ်လၢအဆးကျါန့ၣ်န့ၣ် အဝဲဒၣ် မ့ၢ်ဟိးထီၣ်ဟိးထီၣ်ဒ်အဝဲဖျါထီၣ်ပူၤတံၢ်ပူၤတံၢ်ဒ်န့ၣ်အဃိ အဝဲ နမ့ၢ်ထံၣ်န့ၣ် အဘၣ်နၤတမုာ်ဘၣ်အဃိန့ၣ် ဒ်အဃိသတးန့ၣ် ဖျိးဒၣ်ဝဲ ဘုကျါန့ၣ် ဘၣ်သ့ၣ်ညါဘုအသိၣ်ဘၣ် တဲဝဲဒၣ်တမ့ၢ်ဘုဆးဘၣ်မး လၢအဆးန့ၣ် အိၣ်တ့ၢ်ဒီဒူၣ်ဒံးတဘၣ်နီတမံၤအဃိန့ၣ် ပကအါပ့ၤ ပကဆီၣ်ထွဲမၤစၢၤလၢအဂ့ၤကတၢၢ်လီၤ. မ့ၢ်ဧါ, တၢ်တီတၢ်လိၤတခါလၢပထံၣ်ဖျါအီၤလံန့ၣ် ပမ့ၢ်တဆီၣ်ထွဲဘၣ်န့ၣ် နဘၣ်သ့ၣ်ညါပဝဲဒၣ်စ့န့ၣ် ပှၤနါစိၤအံၤလီၤမး ခီပညီန့ၣ် ပမ့ၢ်ပာ်လီၤပသးလၢခီပညီ ပမ့ၢ် ပှၤ တၢ်မ့ၢ်တၢ်တီတဂၤဒီး ပှၤလၢအကွၢ်ထံကွၢ်ဆးတၢ်တဂၤဒီး ယဆိကမိၣ်ဒီး ကျဲသ့ၣ်တဖၣ်အံၤဒီး လၢအသ့ၣ်ဂီၢ်ဒီး လိၤလိၤလီၤမး ထံဧါ. အဃိန့ၣ်မးနီၤ အဃိန့ၣ်လၢတအါတစှၤ ယကတိၤတၢ်တဟါညါအံၤ မ့ၢ်တလၢတပှဲၤမ့ၢ်အိၣ်လီၤတဲာ် ကမၣ်တပျၢ်မ့ၢ်အိၣ်ဘၣ်ဖုးဒီး ဝံသးစူၤထၢပှဲၤမၤပှဲၤန့ၢ်ယၤဒီး ဆူခံဆူလါပမ့ၢ်န့ၢ်တဲဘၣ်တၢ်ဒီး ပကဖၢပှဲၤအါထီၣ်အံၤဖဲန့ၣ်မးနီၤ. အဃိန့ၣ်လၢခံကတၢၢ်ခီပညီန့ၣ် ယကဆိၣ်ဂ့ၤဆိၣ်ဝါယဒီပုၢ်ဝဲၢ်လၢအကွၢ်ယၤသ့ၣ်တဖၣ်ကိးဂၤဒဲး အဝဲဒၣ်သုကအိၣ်မုာ် သုကမၤန့ၢ်အီၣ်ကဲ သူၣ်ဖှံသးညီ စးအီၤလၢအဆံးတုၤလၢအဒိၣ်ကိးဂၤဒဲး သုကပူၤဖျဲးဒီးမုၣ်ကီၤလံၢ်တၢ်လ့ပစီ ပှၤမ့ၢ်မၤလီၤဖးပှၤဖဲလဲၣ်တဘိ ဖဲလဲၣ်တတီၤ ပှၤကွၢ်ဝဲမ့ၢ်တမုာ်ဘၣ်ဘၣ်ဆၣ်နာ်က့န့ၣ် ပတၢ်ကမၣ်ဒီးပှၤမ့ၢ်တအိၣ်နီတမံၤဘၣ်န့ၣ် သုတလိၣ်သးဟးဂီၤတဂ့ၤ. ပာ်ဆူၣ်သုသး အဂ့ၢ်ဒ်အံၤယွၤအိၣ်ဒီးပှၤနီၤ. လၢလီၢ်ခံကတၢၢ်နီၤ စံးဘျုးသုကိးဂၤဒဲး တၢ်ဘျုးတၢ်ဖှိၣ်.